နံၤညါနီၢ်ကၠါတစဲးနီၤ. မ့ၢ်နၤလၢဂ့ၤအိၣ်ဆိးချ့. What's up, what's up? Okay, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. တနံၤညါအံၤန့ၣ် ကဟဲဟ့ၣ်ပလီၢ်ဝဲဒၣ် KTLA ပှၤမၤသကိးတၢ်လၢ ထံလီၢ်ကီၢ်ပူၤသ့ၣ်တဖၣ်မ့ၢ်နီၤ. ဘၣ်ကလဲၣ်န့ၣ် ခဲကနံၣ်အံၤန့ၣ် အဝဲဒၣ် Burmese အဝဲ Burmese National Union သ့ၣ်တဖၣ်န့ၣ်န့ၣ် ခဲကနံၣ်အံၤန့ၣ် ပှၤကညီလၢထီၣ်ခးဝဲဒၣ် ပှၤကညီလၢဆီၣ်ထွဲမၤစၢၤဝဲဒၣ် အဝဲဒၣ် KTLA တဂၤလၢ်လၢ် ဒိဝဲဒၣ်ကီၢ်သူလ့ၤတၢ်ဂီၤခိၣ်တဂၤလၢ်လၢ်န့ၣ် ခဲကနံၣ်န့ၣ် အဝဲသ့ၣ်ဟးလူၤစးထီၣ်ဖီၣ်ဝဲဒၣ်လီၤမ့ၢ်နီၤ. မ့မ့ၢ်လၢပှၤဒိလၢယိၤကီၢ်ပူၤတကပၤ ဒဲကဝီၤပူၤတကပၤခီဒ်န့ၣ် ဟးလူၤဃုသ့ၣ်ညါဝဲဒၣ်ဘၣ်အဖၢဒဲးလီၤ မတဂၤမတဂၤလဲၣ်, ဒီးကဟ့ၣ်လီၤဝဲဒၣ်လၢဒဲကဝီၤခိၣ်နၢ်သ့ၣ်တဖၣ်န့ၣ်န့ၣ် အဝဲဒၣ်ကဃုသ့ၣ်ညါန့ၢ်အဝဲသ့ၣ်မ့ၢ်နီၤ. မ့မ့ၢ်လၢကီၢ်ပူၤတကပၤဒုး ကယဲၢ်မ့ၢ်ပှၤကညီလၢ အဒိဝဲဒၣ်ကီၢ်သူလ့ၤအဒံးခိၣ်ခီဒ်န့ၣ်န့ၣ် မၤကီမၤခဲဝဲ ကိးထံၣ်အီၤလၢကီၢ်ရ့ၣ် စစ်ဆင်ဝဲဒၣ် ဒီးတပျၢ်လီၤက့ၤဝဲဒၣ်နီတဂၤဘၣ်မ့ၢ်နီၤ. အါန့ၢ်မးဒံးအဂၤ 10 လံလၢသုးက့ 5 တကပၤန့ၣ် မ့မ့ၢ်လၢသုးက့ 6 တကပၤန့ၣ် မုၢ်ဂၤလၢမၤစၢၤဝဲဒၣ်ကီၢ်သူလ့ၤအဒံးခိၣ်တဂၤန့ၣ်န့ၣ် အဝဲသ့ၣ်ဖီၣ်ဝဲဒၣ် ဖီၣ်ဝဲဒၣ်ဝံၤဘျီဒ်န့ၣ် လဲၤပာ်ဒၣ်လၢ အဝဲဒၣ်တၢ်ဒုးဃာ်အပူၤန့ၣ် ကဘၣ်လၢ 3 လါတုၤလၢ 6 လါညါ. မ့မ့ၢ်လၢဖါတံၢ်နနၤအံၤလၢသုးက့ 2 ဒုး ပှၤဟ့ၣ်အီၤတၢ်ကမၣ် အဝဲ 3 နံၣ်မ့ၢ်နီၤ လၢဒိဘၣ်ဝဲဒၣ်ကီၢ်သူလ့ၤအဒံးခိၣ်အဃိသတးန့ၣ် အဃိသတးန့ၣ် တနံၤညါန့ၣ် ယအဲၣ်ဒိးဟဲဟ့ၣ်ဒုးပလီၢ်ဝဲဒၣ် ပှၤကညီလၢ အဝဲဒၣ် ဒိဝဲဒၣ်ကီၢ်သူလ့ၤအဒံးခိၣ်သ့ၣ်တဖၣ်န့ၣ်မ့ၢ်နီၤ လၢသုးက့ 5 တကပၤန့ၣ်န့ၣ် သုတဘၣ်လိၣ်ဟးကၠီညါတဂ့ၤ. တၢ်သးသုမ့ၢ်ပာ်သးလၢယၤကဲပှၤကညီ ယဒိကီၢ်သူလ့ၤအဒံးခိၣ် မ့ၢ်ယခိၣ်ယနၢ်က့ၤဖီၣ်ကဒါယၤ, တၢ်ကမၣ်လၢအဝဲသ့ၣ်ကဟ့ၣ်ယၤန့ၣ် ယတူၢ်ကဲလီၤ. ဟီဒုန့ၣ် တၢ်တဒူၣ်န့ၣ်ခီတဘၣ်နီတမံၤမံၤဘၣ်. လၢအပျံၤလီၤအသးသ့ၣ်တဖၣ်န့ၣ် ဟီဒုန့ၣ် ဟဲဘၣ်သးဟဲဒိးဟ့ၣ်ပလီၢ်နသုလၢ သုမ့ၢ်ဒိတၢ်ကီၢ်သူလ့ၤအဒံးခိၣ် သုမ့ၢ်ဟးကၠီၤန့ၣ် သုကဘၣ်ကၠီၤလၢတၢ်ဘံၣ်တၢ်ဘၢ, အဝဲဒၣ်သုမ့ၢ်တကၠီၤလၢတၢ်ဘံၣ်တၢ်ဘၢဘၣ်န့ၣ် အဝဲဒၣ် BNU, အဝဲဒၣ် BNU မ့ၢ်နီၤ ပယီၤဒီတကလုာ်စၢဖှိၣ်ကရၢသ့ၣ်တဖၣ်န့ၣ်န့ၣ် ဟးလူၤဖီၣ်မၤဆူးမၤဆါမၤအၢမၤသီဝဲဒၣ်မ့ၢ်နီၤ. အဃိသတးန့ၣ် ပအဲၣ်ဒိးတဲပလီၢ်နသုဒ်န့ၣ်လီၤ. ပတဲဒီးလၢသုဃိတဂၤဒီးသုဟံၣ်ဖိဃီဖိသု ဆွေမျိုး ဘၣ်ကီဘၣ်ခဲလၢ အါဒံကးတခါန့ၣ်အဖီခိၣ်ဘၣ်. အဃိသတးန့ၣ် ယအဲၣ်ဒိးဒုးသ့ၣ်ညါဘၣ်နသုလၢတပျံၤတၢ်ဘၣ်သ့ၣ်တဖၣ်န့ၣ်ဒုး ယထံၣ်အါတက့ၢ်လီၤ. ပှၤကညီလၢအဝဲဒိဝဲဒၣ်ကီၢ်သူလ့ၤအဒံးခိၣ်လၢသုးက့ယဲၢ်တကပၤန့ၣ် ယထံၣ်အါတက့ၢ်လီၤ တပျံၤတၢ်နီတဂၤဘၣ်. တဲဝဲဒၣ်လၢအဝဲဒၣ်ပမ့ၢ်ပဘၣ်ကၠီၤ ပယီၤတၢ်ဂီၤခိၣ်ခီဒုန့ၣ် ပှၤတဖီၣ်ပှၤဘၣ်. ပကၠီၤပလဲၤမၤဝဲဒၣ် ကီၢ်သူလ့ၤတၢ်ဂီၤခိၣ်လၢအမ့ၢ်ဝဲဒၣ်ပသ့ၣ်ညါသးလၢပှၤကညီလီၤ အမ့ၢ်ဖီၣ်ပှၤန့ၣ် ပတူၢ်ကဲ ပလဲၤကဲ ကွၢ်ဖဲလၢပှၤကဟ့ၣ်ဝဲတၢ်ကမၣ်န့ၣ် ပကတူၢ်လီၤန့ၣ် တနီၤနီၤခီဒုန့ၣ် အသူၣ်ဆူၣ်သးဆူၣ်ယဲန့ၣ် အိၣ်ဝဲဒၣ်စ့ၢ်ကီးလီၤ. အဃိသတးန့ၣ် အဲၣ်ဒိးဟဲဒုးသ့ၣ်ညါပလီၢ်ဝဲဒၣ်ပှၤကညီလၢ အဝဲဒၣ်ဒိတၢ်ဂီၤအဒံးခိၣ်သ့ၣ်တဖၣ်အံၤန့ၣ် ကဘၣ်ပလီၢ်အသးလၢကီၢ်ပူၤတကပၤမ့ၢ်နီၤ. ခဲခဲအံၤန့ၣ် ကညီဒီတကလုာ်စၢဖှိၣ်ကရၢလၢဘၣ်တၢ်ဆီတလဲက့ၤအမံၤလၢပယီၤဒီတကလုာ်စၢဖှိၣ်ကရၢ ဟးလူၤဃုဖီၣ်ဝဲဒၣ် ဒီးကိးထံလၢကီၢ်ရ့ၣ်ဒီးတပျၢ်လီၤဝဲဒၣ်ကဒါဘၣ်မ့ၢ်နီၤ. အဃိန့ၣ်ဒီးပှၤဘၣ်မနုၤအဃိသးလၢအဝဲသ့ၣ်စးထီၣ်မၤဝဲဒၣ်ဒ်အံၤလဲၣ်န့ၣ် အသးကိၢ်ဝဲ အဝဲသ့ၣ်သးကိၢ်ဝဲဒၣ်လၢပှၤဒိအါထီၣ်ဝဲဒၣ် ကီၢ်သူလ့ၤအဒံးခိၣ်ဒီး ဒ်သိးဒီးလၢဖုနဒါန့ၣ် အဝဲမ့ၢ်န့ၢ်ဝဲဒၣ်ပှၤကညီအနီၣ်ဂံၢ် ကဲသိး GOK ကီၢ်သူလ့ၤပဒိၣ်သ့ၣ်တဖၣ်ကဒိးန့ၢ်ထီၣ်ပှၤကညီနီၣ်ဂံၢ် အါအါဂီၢ်ဂီၢ် ကဲသိးဒီးလၢ ဒုးသုဒိးန့ၢ်ဘၣ်တဂ့ၤ ဒ်သိးဒီးကမျၢၢ်သုဒိတဂ့ၤန့ၣ် အဝဲသ့ၣ်စးထီၣ်မၤပျံၤမၤဖုးဝဲဒၣ်ကမျၢၢ်လၢခဲခဲအံၤလံမ့ၢ်နီၤ. အဘၣ် ယမ့ၢ်အဲၣ်ဒိးတဲန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယသ့ၣ်ညါဘၣ်လၢယသ့ၣ်ညါလီၤယသး လၢအဝဲဒၣ် စးထီၣ်လၢ 1949 တၢ်ပၢၢ်ဆၢစးထီၣ်တုၤလၢ အဝဲဒၣ် 2026 နံၣ်, ဖဲလၢ 2005 န့ၣ် သုးအဝဲဒၣ်မုၢ်တြီၢ်ကီၢ်ရ့ၣ် စးထီၣ်မၤဝဲဒၣ်လၢ မ့မ့ၢ်လၢကီၢ်အမဲရကၤတကပၤန့ၣ် ကဲသိးဒီးလၢ KTLA supporter သ့ၣ်တဖၣ် အဝဲသ့ၣ် report ဝဲဒၣ်ကန့ၢ်လၢပဒိၣ်ပပှၢ်န့ၣ် ဂုာ်ကျဲးစၢးဝဲလၢ အဝဲသ့ၣ်ကစၢ်တၢ်သ့တၢ်ဘၣ်တပှၢ်ကတၢၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်သ့ၣ်ညါဝဲတခါလၢ ကမၤဝဲ ပှၤကညီလၢအိၣ်လၢ ပကတဲလဲၣ် KTLA တၢ်ကရၢကရိ ဆီလီၤအသးလၢ နံၤဟီဒ်န့ၣ် တမ့ၢ်လၢ ပတဲဒိ ပှၤကသံၣ်မးပံၣ်အဝဲသ့ၣ်လၢ ကဲသိးဒီးလၢပတဲဒိယၤနီၤ ယအိၣ်လၢကီၢ်ချၢ ယမၤပ့ၤပိာ်သးလၢပယီၤပဒိၣ် ပယီၤသုး ပတဲဒိယကဲသုးလၢ အဝဲဒၣ်ကီၢ်ပယီၤ ကီၢ်ပယီၤဟီဒ်န့ၣ် ဘၣ်တၢ်သံၣ်မးပံၣ်အီၤလၢဝဲကဲကီၢ်လံအဃိန့ၣ် အဝဲဒၣ်အသုးသ့ၣ်တဖၣ်န့ၣ် အိၣ်လၢအနီၣ်ဂံၢ်နီၣ်ဒွးလၢမတၤဒုသ့ၣ်မ့ၢ်နီၤ အတရားဝင်လၢဟီၣ်ခိၣ်ဒီတဖျၢၣ်ဘၣ်မနုၤဃိလၢကီၢ်ပယီၤန့ၣ် ဘၣ်တၢ်ပာ်ပနီၣ်လံအဃိသတးန့ၣ် မ့မ့ၢ်ကဲန့ၣ်န့ၣ် ဟီဒ်န့ၣ် အဝဲသ့ၣ် report ဝဲဒၣ်န့ၣ်မ့ၢ် မ့မ့ၢ်လၢ KTLA ခီဒ်န့ၣ် ပတဲဒိပှၤကညီလၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် အိၣ်ဒီးတၢ်လၢ အဆီၣ်ထွဲမၤစၢၤအပှၤကလုာ်လၢကျိၣ်စ့ လၢ တၢ်အီၣ်တၢ်အီ ဒီးလၢအဝဲဒၣ်ဘၣ်ကီဘၣ်ခဲသ့ၣ်တဖၣ်လီၤဃီဒ်န့ၣ်ဒီး အဝဲသ့ၣ်ကမၤ အဝဲသ့ၣ်ဃုကျဲလၢကမၤဝဲဒၣ် report ဝဲဒၣ်ဒီး မၤဝဲဒၣ်သပှၢ်ကတၢၢ်လီၤ. ဃုကျဲသပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး ခဲခဲအဝဲသ့ၣ်စးထီၣ်ဒီးစးထီၣ်ဝဲဒၣ်နာ်က့န့ၣ် မ့ၢ်အတၢ်ကန့ၢ်အပတီၢ်တုၤဖဲလဲၣ် ဃီဒ်န့ၣ် ပတသ့ၣ်ညါဘၣ်မ့ၢ်နီၤ. တၢ်မ့ၢ်သးဒုး ကဲသိးဒီးလၢအဝဲသ့ၣ်တီၣ်ထီၣ်ဝဲဒၣ်သ့ၣ်ဂ့ၤဒုး ယဆိကမိၣ်န့ၣ် အဝဲသ့ၣ်သက်သေထောက်ထားကဘၣ်အိၣ်ဝဲဒၣ်မိၢ်မိၢ်နီၢ်နီၢ်လၢပှၤတဒူၣ်န့ၣ်က့ၤမၤသကိးတၢ်လၢ ပှၤပူထီၣ်လီထီၣ်တၢ်ဖိ ပှၤကညီလၢအအၢအသီ ပမ့ၢ်ဘၣ်တဲဒီး KNU နာ်က့ တမ့ၢ်စ့ၢ်ကီး အဝဲဒၣ်တၢ်ကရၢကရိလၢတရားဝင် အဝဲဒၣ်တၢ်ကရၢကရိလၢတရားဝင်လၢ ပတဲဒိဘၣ်တၢ်သ့ၣ်ညါလၢဟီၣ်ခိၣ်ဒီတဖျၢၣ်တမ့ၢ် ဘၣ်တၢ်သ့ၣ်ညါအီၤလၢအဝဲသ့ၣ်ကဲထီၣ်ဝဲဒၣ်စ့ၢ်ကီး အဝဲဒၣ်ပှၤကညီလၢပူထီၣ်လီထီၣ်က့ၤဝဲဒၣ်ကစၢ်ပဒိၣ်ပပှၢ် ဒီးကီၢ်ပယီၤပူၤ တၢ်ဘၣ်ဂ့ၤဂူၤကဲထီၣ်သးလၢအဝဲသ့ၣ်ခးလိာ်သးကဒဲကဒဲ ပှဲၤပှဲၤန့ၣ်လီၤမ့ၢ်နီၤ. အဝဲသ့ၣ်န့ၣ်တကိးသးလၢပဒိၣ်ပပှၢ်နီတဘျီဘျီဘၣ်, ဒီးပတဘၣ်တၢ်သ့ၣ်ညါလၢအိၣ်ဒီးအကီၢ်ဘၣ်. အဝဲအိၣ်ဖဲကီၢ်ပယီၤပူၤ အဝဲပူထီၣ်လီထီၣ်ကဒါပယီၤ သုးမီၤစိရိၤ, ဒီးပူထီၣ်လီထီၣ်ကဒါပယီၤအပဒိၣ်, ဒီးအဝဲပူထီၣ်လီထီၣ်ကဒါကစၢ်ပဒိၣ်လၢအမ့ၢ်ဝဲဒၣ် အဝဲသ့ၣ်ဖီၣ်ဝဲဒၣ်ပယီၤ passport ဖီၣ်ဝဲဒၣ်ပယီၤမးပိာ်တ့ၢ်, ဒီးက့ၤပူထီၣ်လီထီၣ်ကဒါကစၢ်ခိၣ်နၢ်အဃိသတးန့ၣ် အဝဲသ့ၣ်အပတီၢ်န့ၣ် ပှၤထံၣ်ဝဲဒၣ်ထဲထဲန့ၣ်လီၤမ့ၢ်နီၤ. အဃိန့ၣ် မ့မ့ၢ်လၢကီၢ်ပူၤတကပၤခီဒ်န့ၣ် သုသ့ၣ်ညါတၢ်လီၤ. BNU အဝဲဒၣ်အတၢ်အိၣ်မူအတၢ်သကဲးပဝးခီဒ်န့ၣ် ပသ့ၣ်ညါဘၣ်လၢအဝဲသ့ၣ်န့ၣ် သုးက့နွံဘ့ၣ်န့ၣ် အဝဲသ့ၣ်ဒိၣ်စိဒိၣ်ကမီၤအဃိသတးန့ၣ် တၢ်လၢအဝဲသ့ၣ်ကစၢ်ဒၣ်ဝဲသုးက့ပူၤန့ၣ် ဟးဖီၣ်ဝဲဒၣ်ဘူး, ဟးမၤဝဲဒၣ်ဘူး, မၤအၢမၤသီမၤတရီမၤတပါနာ်က့မၤဝဲဘူး, အဝဲသ့ၣ်ကွၢ်တၢ်လၢအဝဲသ့ၣ်အိၣ်လၢအဝဲသ့ၣ်စုတူၢ်တီၤလိာ်ဖးလၢ်အဃိန့ၣ် မ့မ့ၢ်လၢယိၤကီၢ်တကပၤခီဒ်န့ၣ်န့ၣ် ပှၤကညီလၢပတဲဒိ ပှၤကညီလၢ အဝဲ မ့ၢ်ကဲ သတင်းမီဒီယာသမား လၢအဒိၣ်အထီ ဒီးထီၣ်ပိၣ်လၢ အဝဲဒၣ်ပှၤမၤစၢၤဒၣ် ဖျါဖျိဖျါဖျါ ဒီးပှၤမၤစၢၤဒၣ်အါအါ, မ့မ့ၢ်လၢထီၣ်ပိၣ်သ့ၣ်တဖၣ်န့ၣ် ခီဒုန့ၣ် မ့ၢ်အိၣ်လၢယိၤကီၢ်ပူၤနာ်က့ ကဘၣ်ပလီၢ်အသးလီၤ. အဝဲဒၣ်ကလီၤမၢ်ဆံးလဲၣ်, ပှၤကဖီၣ်ဆံးလဲၣ်, ပှၤကလဲၤပၢနုာ်လၢယိၤထီၣ်ပူၤဒီး ပှၤကလဲၤယွ့ထီၣ်ကဒါဆံးလဲၣ်. အဃိသတးန့ၣ် ပှၤတၢ်ခဲလၢာ်ပှၤကညီလၢအမၤသကိးလၢ KTLA ကိးဂၤဒဲး လၢယိၤကီၢ်မ့ၢ်ဂ့ၤ, ဒဲကဝီၤပူၤမ့ၢ်ဂ့ၤ, လၢကီၢ်ပူၤတကပၤမ့ၢ်ဂ့ၤန့ၣ် ကဘၣ်ပလီၢ်ဝဲဒၣ်အသးလၢ BNU ကမၤတရီတပါအဝဲသ့ၣ်ဒီး ကမၤလီၤမၢ်အဝဲသ့ၣ်ဒီး အဝဲသ့ၣ်တၢ်ကကိးထံအီၤလၢကီၢ်ရ့ၣ်ဒီးတၢ်တပျၢ်လီၤအီၤလၢၤဘၣ်. တၢ်ကဟံးန့ၢ်ဝဲဒၣ်အဂ့ၢ်အဝီတခါလၢ မၤအဝဲဒၣ်ဟးဒိတၢ်ဂီၤလၢတၢ်တဟ့ၣ်ဝဲဒၣ်အခွဲးအယာ်ဘၣ်. ဒီးမ့မ့ၢ်ဒ်န့ၣ်ခီဒုဒီး မၤန့ၢ်ကမျၢၢ်ထံဖိကီၢ်ဖိအတၢ်ဂီၤတၢ်ဖီၣ်သု လၢကဟးဖဲလၢထံဆၢကီၢ်ဆၢလၢယိၤကီၢ်တပတီၢ်မ့ၢ်နီၤ, တဘၣ်လိၣ်ဟးလၢပှၤကါထြၢခံဒီး သးကမၣ်အကျဲမတၤဒုကျဲဘျီဒီး ယိၤဖီၣ်ယိၤက့ၤဆှၢကဒါလၢ အဝဲဒၣ်ပယီၤသုးမီၤစိရိၤအစုပူၤတဂ့ၤသုနီၤ. အဃိသတးန့ၣ် တၢ်တခါလၢပကမျၢၢ် လီၤကီဝဲဒၣ်န့ၣ် ပမ့ၢ်တဲလၢပကမျၢၢ်မၤလၢပှၤအဂၤတၢ်ကရၢကရိအိၣ်ဘၣ်, ပမ့ၢ်ပာ်သးလၢပကဲခိၣ်ကဲနၢ်လၢအကျိာ်န့ၣ် မၤထီၣ်န့ၢ်ကမျၢၢ်ထံဖိကီၢ်ဖိအတၢ်ဂီၤတၢ်ဖီၣ်မး ကမျၢၢ်ထံဖိကီၢ်ဖိကမၤထီၣ်ဝဲမ့ၢ်ဧါ. အဃိန့ၣ် အဝဲန့ၣ်တခါ ယအဲၣ်ဒိးဟဲဟ့ၣ်ပလီၢ်ဝဲဒၣ်ပှၤကညီလၢအမၤသကိးလၢ ပှၤကညီလၢအမၤသကိးဒီး KTLA လၢကီၢ်ပူၤဒီးကီၢ်ချၢသ့ၣ်တဖၣ်မ့ၢ်နီၤ, ကီၢ်ပူၤဒီးကီၢ်ချၢသ့ၣ်တဖၣ် အဃိသတးန့ၣ် ပလီၢ်သုသးတစဲးဖိ, ကီၢ်ချၢဒု လၢသုမၤတၢထီၣ်တၢလီၤတၢ် လၢအံၤလၢန့ၣ် သုဟးခးသံဘၣ်ညီမတၤဒုသ့ၣ်အတအိၣ်ဘၣ်မး, ဒီးအဝဲဒၣ်ပကဲကမျၢၢ်တဂၤဒီးပ support လီၤ. ကဲသိးဒီးလၢ NUG အပှၤအိၣ်လၢထံချၢကီၢ်ချၢနာ်က့ဒီး အဝဲဃုထၢဒၣ်လူၤငွေ လၢဆီၣ်ထွဲဒၣ် PDF လၢက့ၤခးကဒါပယီၤယ့ၣ်လီၤ. KNU အတၢ်ကရၢကရိအိၣ်အါဖျၢၣ်လၢကီၢ်အမဲရကၤ, KOA မ့ၢ်ဂ့ၤ, အဝဲဒၣ် RKO မ့ၢ်ဂ့ၤ, အဝဲဒၣ် Karen Community of Utica မ့ၢ်ဂ့ၤ, Karen Community of Buffalo မ့ၢ်ဂ့ၤ, Karen Community of Texas မ့ၢ်ဂ့ၤ, Karen Community ဒီဒူၣ်ဒီထၢလၢ အဝဲသ့ၣ်ထၢဝဲဒၣ်တၢ်ဆီၣ်ထွဲမၤစၢၤလၢကမျၢၢ်အကျါဒီးက့ၤဆီၣ်ထွဲဝဲဒၣ် KNU မ့ၢ်နီၤ. အဃိသတးန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်လီၤခီဒုန့ၣ် အဝဲသ့ၣ်မ့ၢ်ဘၣ်သး သူၣ်က့ၣ်သးကါလၢပှၤကညီလၢဆီၣ်ထွဲ KTLA သ့ၣ်တဖၣ်လၢက report ဒၣ်လၢအတၢ်မၤမတၤဒုတၢ်မၤမတၤဒုကဲန့ၣ်ခီဒုဒီး အဝဲသ့ၣ်တကပၤနာ်က့ အဝဲသ့ၣ်မၤက့ၤလီၤဒီးမ့ၢ်ဧါ, တဘၣ်နီတမံၤဘၣ် ပကဲပှၤကညီဖိလီၤ နၤမၤယၤမၤ ဝဲန့ၣ်ဒီးပှၤကညီလၢစံၣ်သဒူၣ်န့ၣ်စံၣ်လဲၤလါ, ပှၤကညီလၢခးလိာ်သးဒူၣ်န့ၣ်ခးလဲၤလါ, တပူၤဖျဲးလၢအဝဲဒၣ် တၢ်ကီတၢ်ခဲနီတဘျီလၢၤဘၣ်န့ၣ် ယမ့ၢ်နီၤ. အဃိသတးန့ၣ် အဲၣ်ဒိးတဲလၢ အဝဲဒၣ် ပလီၢ်သုသး ခဲခဲအံၤ တနံၤညါအံၤနာ်က့လၢသုးက့ယဲၢ်န့ၣ် အဘၣ်လဲၤထံၣ်လိာ်သးလၢကီၢ်ရ့ၣ်ခံဂၤကဒီးလံ လၢအပူၤကွံာ်ပှၤဖီၣ်ဃာ်ဝဲဒၣ်အသီ 10 ဘျဲၣ်ခံဂၤသၢဂၤနာ်က့ပှၤတပျၢ်လီၤဒံးဘၣ်, ပှၤဖီၣ်ထးလၢအသီဂၤ 10 ဘျဲၣ်နာ်က့ ပှၤတပျၢ်လီၤဒံးဘၣ်. တနံၤညါအံၤ ကဘၣ်လဲၤဒီးခံဂၤကဒီးနာ်က့ ကဟးက့ၤဘၣ်တဟးက့ၤဘၣ်ဘၣ်ခီဒုန့ၣ် ပတသ့ၣ်ညါဘၣ်ဒံးဘၣ်. ခဲခဲအံၤန့ၣ် ပကတဲပၠးဘၣ်နသုတခါလၢ တၢ်ဂ့ၢ်တၢ်ကျိၤမတၤဒုလဲၣ်န့ၣ်, တၢ်ဂ့ၢ်တၢ်ကျိၤမတၤဒုလဲၣ်န့ၣ်နီၤ, ပအဲၣ်ဒိးလၢ သုကထံၣ်ဘၣ် သုကထံၣ်ဘၣ်ဝဲဒၣ်လၢတၢ်ကစီၣ်အပူၤ, ဒီးသုကထံၣ်ဘၣ်ဝဲဒၣ်လၢအကွဲးလီၤလၢတၢ်ကစီၣ်အါဂၤ, ဒီးပှၤကညီလၢ copy ဝဲဒၣ် KIC တၢ်ကစီၣ်သ့ၣ်တဖၣ်, အဝဲဒၣ် အဝဲ သုကထံၣ်ဘၣ်ဝဲဒၣ်လီၤ ဝီၤလ့ၤစခါန့ၣ် မ့ၢ်တၢ်ကထီၣ်အဂီၢ်န့ၣ် ကဲသိးတလီၤဘၣ်အဂီၢ်န့ၣ် ပယီၤသုးမီၤစိရိၤသ့ၣ်တဖၣ်န့ၣ် ဆှၢအါထီၣ်သုး ဆှၢအါထီၣ်မတၤဒု လၢညါခါအပူၤကွံာ် Asian Line နာ်က့န့ၣ် မုၢ်ဝါထီၣ် Asian Line မုၢ်ဟါလီၤ Asian Line န့ၣ် ပယီၤသုးမီၤစိရိၤသံအဂၤ 100 ဘျဲၣ် ဟဲဟ့ၣ်လီၤဝံၤအသး 60 70 ဝံၤဘျီဒုန့ၣ် ပယီၤသုးမီၤစိရိၤန့ၣ် အဘၣ်ဒီးလဲၤဆှၢထီၣ်အါထီၣ်အပှၤ Asian Line တဘိန့ၣ် အဝဲဒၣ်အယံာ်ပှဲၤနံၣ်လဲၣ် 3 နံၣ်အတီၢ်ပူၤလၢခံန့ၣ် ကဲထီၣ်မတဂၤတၢ်လဲၣ်, ကဲထီၣ်ပယီၤသုးမီၤစိရိၤအတၢ်လီၤ. ဒီးတနီၤနီၤခီဒုန့ၣ် ပခီဖျိလၢ women အဝဲဒၣ် KWO အမုၢ်နံၤမ့ၢ်ဧါ, ပိာ်မုၣ်တဂၤဂၤဟဲ ပှၤလဲၤ interview ဒၣ်ပှၤပိာ်မုၣ်ဖိသ့ၣ်တဖၣ်န့ၣ်န့ၣ်, လဲၤ interview ပှၤပိာ်မုၣ်တဂၤဂၤအီၤဒီး လၢအဆၢထၢၣ် KNU လဲၣ်လဲၣ်, လဲၤ interview ပှၤကညီတဂၤလၢအဆၢထၢၣ်လၢ KNU လဲၣ်လဲၣ်လီၤဘျီဒုဒီး အဝဲဒၣ် အတၢ်လဲၤကျဲန့ၣ် အဝဲကလဲၤဝဲလၢ federal တဘိန့ၣ်လီၤဒီး ကီၢ်စၢဖှိၣ်တဘိန့ၣ်လီၤ, တမ့ၢ်လၢအပှၤကလုာ်အဂီၢ်ဘၣ်ဒီး သုမ့ၢ်တဘၣ်သးလဲၤလၢသုပှၤကလုာ်အတၢ်မိၣ်န့ၢ်သးလီဘၣ်, သုဘၣ်သးလဲၤလၢသုတဒူၣ်သုတထၢဖိ သုခံဒုသၢဒုဖိ, ခီဖျိလၢအဝဲဒၣ်သုပၢ်ဒါလီၤပာ်န့ၢ်သုကီၢ်စၢဖှိၣ်ဒီး သုကဘၣ်လူၤပိာ်ထွဲကီၢ်စၢဖှိၣ်သ့ၣ်တဖၣ်န့ၣ်မ့ၢ်နီၤ, သုတဘၣ်လိၣ်ဟၢကိးလၢကလုာ် ပှၤကလုာ်ဒီတကလုာ်တဂ့ၤ. မ့မ့ၢ်လၢသုဘၣ်သးကိးသုပှၤကလုာ်ဒီတကလုာ်န့ၣ် သုတဘၣ်လိၣ်အိၣ်ဒီးသုသုးမုၢ်သံၣ်ဘိလၢၤဘၣ်. သုလဲၤလၢဖုဖုမ့ၢ်အီၤလဲၤအိၣ်န့ၣ် ဖုဖုမ့ၢ်အီၤလဲၤန့ၣ် ကဲထီၣ်ကီၢ်ခိၣ်လံ. သုကဘၣ်လဲၤစ့နွံလီၤ. အကဲထီၣ်တယဲၢ်ဝ့ၤကီၢ်ခိၣ်လံ. အပဒိၣ်ပပှၢ်အိၣ်လံ. အတၢ်ဆီတလဲသးအိၣ်ခဲလၢာ်ခဲဆ့လံ. သုမ့ၢ်ပာ်သးလၢသုကလဲၤလၢကီၢ်ဆၢဖှိၣ်အပတီၢ်လီၤန့ၣ် သုတလိၣ်ခးတၢ်ဘၣ်. လဲၤအးလီၤသုစုကဝဲၤ, လဲၤတဲပယီၤလၢ ပကအိၣ်တဒူၣ်တထၢဃီလၢသု, ကယဲၢ်မ့ၢ်သုစံးမၤက့န့ၣ် ပကမၤပိာ်သုခံလီၤန့ၣ် ပယီၤတခးသုယံၤဘၣ်. ကယဲၢ်မ့ၢ်တၢ်လီၢ်တၢ်ကျဲလၢသုအိၣ်နာ်က့န့ၣ် ကဲသးဒီးလၢသုတၢ်ခွဲးတၢ်ယာ်အပတီၢ်န့ၣ် ပယီၤဟ့ၣ်လီၤသုလီၤ. ခဲခဲအံၤ NUG အပှၤနာ်က့န့ၣ် မၢ်မိၢ်တဲဝဲဒၣ်ကလဲၣ်, လၢန့ၣ် အဝဲဒၣ် မန္တလေးတိုင်းမှာ အဝဲ PDF ဗုံးကြဲပြန်ပြီ, လေယာဉ်ပျက်စီးပြန်ပြီ, အဝဲဟးတဲကြီတၢ်လီၤ. မတဂၤမး လေယာဉ်တပျက်စီးဘၣ်. မ့ၢ်အီၤလဲၤဟးတုၤလီၤထီၣ်တၢ်တၢ်လီၤ. အဘၣ်လဲၣ် သုထီဒါအီၤဒီး သုကလဲၤကီၢ်ဆၢဖှိၣ်လီၤဒီး သုတလိၣ်လဲၤထီဒါသုကီၢ်ခိၣ်ဘၣ်. ခဲခဲအံၤ မ့ၢ် online န့ၣ် အကဲထီၣ်ဝဲဒၣ်သုကီၢ်ခိၣ်လံ. အဘၣ်လဲၣ် သုကလဲၤလၢ federal အဃိန့ၣ် သုတုၤပယီၤသုးမီၤစိရိၤကလုာ်ဒူၣ်အဖုပှဲၤပှဲၤအံၤတကးဒံးဘၣ်န့ၣ် ပယီၤသ့အနၢ်အဘျီဘၣ်အဘျီန့ၣ် သုဒုးမီၤစိရိၤ, သုဒုးမီၤစိရိၤတလီၤနီတဘျီဘျီဘၣ်. တၢ်လၢမီၤစိရိၤန့ၣ် သုဒုးတလီၤဘၣ်. အအံၤသုပာ်သးလၢသုသ့သုဘၣ်သုကအီၣ်မီၤစိရိၤလၢထံရူၢ်ကီၢ်သဲးအကျဲမးသးလီၤ. သုတဲလၢရွေးကောက်ပွဲန့ၣ် အကဲထီၣ်သးတသ့ဘၣ် ပှၤတတူၢ်လိာ်ဘၣ်, သုတတူၢ်လိာ်ဘၣ်ဆိ. ပယီၤကလုာ်ဒူၣ်တူၢ်လိာ်, ကလုာ်ဒူၣ်အါဒံအါဂၤလဲၤဒိးရွေးအသးတူၢ်လိာ်. သုအိၣ်ဝဲဒၣ်ခံက့သၢက့ဖိဒီး သုဘၣ်သးမၤအီၣ်တၢ်ပၢၢ်ဆၢအဃိသတးန့ၣ် နသုဂဲၤလိာ်ဝဲဒၣ်ထံရူၢ်ကီၢ်သဲးဒ်ဒ်လီၤ. သုတကွၢ်န့ၢ်ကမျၢၢ်ဂီၢ်ဘၣ်. သုတကွၢ်န့ၢ်သုးမုၢ်သံၣ်ဘိလၢဟ့ၣ်လီၤသးသမူဘၣ်. အဝဲန့ၣ်သုထံရူၢ်ကီၢ်သဲးအတၢ်လဲၤကျဲ, ခဲခဲအံၤန့ၣ် NUG ထီဘိဒီဒူၣ်ဒီထၢ, PDF ဖိက့ၤလ့ဝ့ၤဒီဒူၣ်ဒီထၢ အဘၣ်လဲၣ်, အလူငွေမဝင်တော့ဘူးလေ. အလူငွေမရှိတော့ဘူးဆိုရင် ဒီတော်လှန်ရေးက ပြီးဆုံးသွားပြီ. ဒီထီဘိသမားတွေ, ဒီတော်လှန်ရေးသမားတွေ, ဒီနိုင်ငံရေးသမားတွေက အလူငွေဝင်လို့ သူတို့လုပ်နေကြတယ်လေ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤ ကယီကယီလၢ အဝဲသ့ၣ်အတၢ်ထံရူၢ်ကီၢ်သဲး အတၢ်ဖံးတၢ်မၤခဲလၢာ်ခဲဆ့အတၢ်ဝဲဒၣ်န့ၣ် တမ့ၢ်လၢပှၤကညီဖိအဂီၢ်နီတခါဘၣ်. အတမ့ၢ်စ့ၢ်ကီးလၢကီၢ်ပယီၤဒီတဘ့ၣ်အဂီၢ်က့ၤဘၣ်. အဝဲသ့ၣ်မၤထီၣ်ဝဲတၢ်လၢကစၢ်ဒၣ်ဝဲဟံၣ်ဖိဃီဖိအတၢ်အီၣ်ဘၣ်အီဘၣ်ဝဲအပတီၢ်လီၤ. အအံၤ NUG ဂိၤကံလၢ အဝဲဒၣ်အဟဲကဲဒိၣ်ကဲထီလၢကီၢ်ချၢသ့ၣ်တဖၣ်, ဟဲကဲဒိၣ်ကဲထီလၢယိၤကီၢ်သ့ၣ်တဖၣ် အဝဲသ့ၣ်န့ၣ် နက့ၤကွၢ်စၢၤဝဲ အဝဲသ့ၣ်သမိုင်းလၢ အအိၣ်ပာ်လၢကီၢ်ပယီၤအပူၤလၢညါခါန့ၣ် အမတၤဒုအိၣ်လဲၣ်, ဘၣ်ဟးငါအိၣ်ဟံၣ်လီၤ, ဟံၣ်မးတအိၣ်ဘၣ်. စးထီၣ်မၤတော်လှန်ရေးယဲၢ်နံၣ်န့ၣ် ဟံၣ်အိၣ်ဃီအိၣ်, အဝဲကွံာ်သံဝဲညီလၢက့မးန့ၣ်ဒံး, က့တရူၢ်န့ၣ်လဲၤန့ၢ်ဝဲဖဲလဲၣ်. အဃိန့ၣ် ယတဲသုပှၤမၤ နိုင်ငံရေး ခဲခဲအံၤန့ၣ် သုတဘၣ်လိၣ်ဆိကမိၣ်လၢ အမၤန့ၢ်သုတၢ်လၢထံဖိကီၢ်ဖိလၢဖှီၣ်သံယာ်ဂီၤကပူၤဖျဲးတမ့ၢ်ဘၣ်. အဝဲသ့ၣ်က့ၤမၤနၢၤကဒါထံဖိကီၢ်ဖိ, အဝဲသ့ၣ်က့ၤဃ့ကဒါထံဖိကီၢ်ဖိအတၢ်ခိတၢ်သွဲန့ၣ် အဝဲနးနမးန့ၣ်မ့ၢ် online န့ၣ် အအံၤမ့မ့ၢ်ထဲလၢမ့ၢ် online အံၤအဝဲသ့ၣ်ကလဲၤလၢ federal လဲၣ်, ယတဲသု, နတသူၣ်ထီၣ်ထံသူၣ်ထီၣ်သကိးဘၣ်, နတဘၣ်လိၣ်ခးပယီၤဘၣ်. နမ့ၢ်တသူၣ်ထီၣ်ထံသူၣ်ထီၣ်ကီၢ်ဘၣ်န့ၣ် နခးပယီၤနာ်က့အဘျုးတအိၣ်ဘၣ်. နမၤလၢာ်ဂီၤတၢ်ဆၢကတီၢ်လီၤ. အဃိန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိကိးဂၤဒဲး, ပှၤကညီလၢတလီၢ်ကီထံလီၢ်ကီကီၢ်ဘၣ်န့ၣ် အတလိၣ်ခးတၢ်ဘၣ်. ပှၤကညီလၢအခးတၢ် တသူၣ်ထီၣ်အကီၢ်ဘၣ်န့ၣ် ကဲဒၣ်ပှၤကညီလၢအမၤအီၣ်ဟၢဖၢဆၣ်လီၤ. အအံၤခးပယီၤကိးနံၤဒဲး, ပှၤသံကိးနံၤဒဲး, ကမျၢၢ်ဘၣ်ထံၣ်ကိးနံၤဒဲး, what is that for? လၢမတၤတဂၤအဂီၢ်လဲၣ်. လၢမတၤတဂၤအဂီၢ်လဲၣ်. အါထီၣ်ကိာ်ပူၤန့ၣ် ထံဖိကီၢ်ဖိအဂီၢ် ကမျၢၢ်အဂီၢ်, အမၤမတၤဒုအဂီၢ်လၢထံဖိကီၢ်ဖိအဂီၢ်လဲၣ်. ခဲခဲအံၤန့ၣ် အဝဲသ့ၣ်မၤနးမၤဖှီၣ်ထံဖိကီၢ်ဖိလီၤ. ပှၤကညီလၢအမၤနးမၤဖှီၣ်ထံဖိကီၢ်ဖိန့ၣ် အိၣ်ဝဲဒၣ် ကညီဒီတကလုာ်စၢဖှိၣ်ကရၢလၢဘၣ်တၢ်ကိးကဒါအီၤလၢ အဝဲဒၣ် ပယီၤဒီတကလုာ်စၢဖှိၣ်ကရၢန့ၣ်လီၤ. ဒီးခဲခဲအံၤကလဲၤမၤအီၣ်ဃုာ်အီၣ်ဃုာ်လၢပယီၤလီၤဒီးကီၢ်စၢဖှိၣ်လီၤဒီး အဃိန့ၣ် ကိးသးလၢကညီဒီတကလုာ်စၢဖှိၣ်ကရၢတဘၣ်လၢၤဘၣ်. အဘၣ်ကိးသးလၢကီၢ်ပယီၤဒီတဘ့ၣ်စၢဖှိၣ်ကရၢ မ့မ့ၢ်လၢအဝဲဒၣ်ကလဲၤလၢ federal န့ၣ် မ်တလိၣ်ခးပယီၤဘၣ်. ပှၤသုးဖိတဂၤတဘၣ်သံဘၣ်. ပှၤကမျၢၢ်တဂၤတဘၣ်စံၣ်ဘၣ်. အဝဲန့ၣ် စစ်မှန်တဲ့ federal. အအံၤမ့ၢ်အီၤလဲၤကဲကီၢ်ခိၣ်လံ, နကဒုးအိၣ်ထီၣ်ကီၢ်ပယီၤဒီတဘ့ၣ်ကီၢ်စၢဖှိၣ်လီၤ. နတလဲၤတဲဒၣ်လၢမ့ၢ်အီၤလဲၤဘၣ်. နကခးလိာ်သးလၢမ့ၢ်အီၤလဲၤလဲၤလိာ် နကီၢ်စၢဖှိၣ်, နခးမ့ၢ်အီၤလဲၤတဃၣ်ညါအံၤမ့ၢ်တလီၤဘၣ်မး. ပှၤဒၣ်ပှၤအိၣ်လၢပှၤကဘီယူၤ ပှၤအိၣ်လၢပှၤကျိဒိၣ်ကျိထီ, ပှၤလီၢ်ခံန့ၣ်အိၣ်လၢထံဒိၣ်ကီၢ်ဒိၣ်, နသုဝဲန့ၣ်သုလီၢ်ခံန့ၣ်အိၣ်ဒၣ်လၢ NGO တၢ်ကရၢကရိဖိဆံးဖိသ့ၣ်တဖၣ်, ထံကီၢ်လၢအဒိၣ်အထီသ့ၣ်တဖၣ်န့ၣ် သုဟးဃ့ထီၣ်တၢ်မၤစၢၤ သုဟးအိၣ်ခိးလၢကီၢ်အမဲရကၤကမၤစၢၤသုဆံးလဲၣ်က့, ကီၢ် England ကမၤစၢၤသုဆံးအါလဲၣ်, ဘၣ်ဒ်န့ၣ် Australia ကမၤစၢၤသုဆံးအါလဲၣ်, ဘၣ်န့ၣ်လဲၤတုၤလၢသုထံဖိကီၢ်ဖိအိၣ်ဆံးအါလဲၣ်, ပှၤမးတသ့ၣ်ညါထွဲနီတဂၤဘၣ်. ခဲခဲအံၤန့ၣ် အပှၤကလုာ်မ့ၢ်ဘၣ်ကီဘၣ်ခဲန့ၣ် ယဲသိးကဒိးန့ၢ်ဘၣ်တၢ်မၤစၢၤလၢထံဂၤကီၢ်ဂၤန့ၣ် အမၤဝဲယဲလဲၣ်. ဟးကွဲးအီၣ်ဝဲဒၣ်အပှၤကလုာ်အဂ့ၢ်အကျိၤ, တုၤလၢဟးကွဲးအီၣ်ဝဲဒၣ်အပှၤကလုာ်အဂ့ၢ်အကျိၤဝံၤန့ၣ်, တၢ်သ့ၣ်တဖၣ်န့ၣ် လဲၤတုၤလၢအပှၤကလုာ်အိၣ်ဧါ. ယထံၣ်ပှၤဟံၣ်ဝီတဒူၣ်န့ၣ် ပှၤဟးတီၣ်ထီၣ်ဝဲအဂ့ၢ်အကျိၤမတၤဒုမတၤဒုဝံၤ, အဝဲဟံၣ်ဝီတဒူၣ်န့ၣ် ပှၤတလဲၤပျဲၢ်ထီၣ်န့ၢ်အီၤနီတဂၤမုၢ်. အဃိန့ၣ် အအံၤ တဂၤဂၤဟဲထီၣ်ယၤ ပကလဲၤလၢကီၢ်ပယီၤကီၢ်စၢဖှိၣ်, သုကလဲၤလၢကီၢ်ပယီၤကီၢ်စၢဖှိၣ်လံန့ၣ် သုတလိၣ်ခးပယီၤဘၣ်. မ့ၢ်န့ၢ်လၢအဝဲဒၣ် စစ်မှန်တဲ့ democracy ကီၢ်စၢဖှိၣ်မတၤဒုစၢဖှိၣ်မၤခီ, ဘၣ်ဆၣ်သနာ်က့တဘၣ်လိၣ်လံၣ်ကမျၢၢ်ဘၣ်. အအံၤ NUG အိၣ်လီၤခံဂၤသၢဂၤဖိ, ဝံၤန့ၣ်ခဲခဲ NUG န့ၣ် က့ၤလီၤလၢ အဝဲဒၣ် က့ၤလီၤလၢပယီၤမ့ၢ်မီၤစိရိၤအိၣ်ဒီခဲလၢာ်လံ. ဒၢဃုာ်လၢဝိၤကၠံဝိၤဆိးမတၤဒု, အမုၢ်လၢ်က့ၤမတၤဒုလဲၣ်. ပယီၤအိၣ်က့ၤလၢအဝဲသ့ၣ်ကျါခံဂၤသၢဂၤဖိန့ၣ် အကစဲးဒုးလီၤမၤသံပှၤသုးဖိလဲလိာ်ယကဲန့ၣ်လၢ်. ခိၣ်နၢ်လၢမ့ၢ်လီၢ်ကီၢ်ထံအထံအကီၢ်တဒူၣ်န့ၣ်မး, တလိၣ်လဲၤအိၣ်လၢမဲၣ်စီးပူၤ, တလိၣ်လဲၤအိၣ်လၢကံၢ်မဲပူၤ, တလိၣ်လဲၤအိၣ်လၢယိၤကီၢ်ပူၤဘၣ်. လၢသုဒံၣ်သုဖိသုဖိသုမါခဲလၢာ်က့ၤအိၣ်လၢကီၢ်ပယီၤတကပၤန့ၣ်, လၢကညီကီၢ်တကပၤန့ၣ်, ကကန့ၣ်မးသုကသ့ၣ်ညါဘၣ်, ပှၤကမျၢၢ်ဖိလၢအစံၣ်န့ၣ်ဘၣ်ကီဘၣ်ခဲထဲလဲၣ်. ပှၤသုးဖိလၢဟ့ၣ်လီၤအသးသ့ၣ်တဖၣ်န့ၣ် ဘၣ်ကီဘၣ်ခဲထဲလဲၣ်. ပှၤဒၣ်ပှၤထံပှၤကီၢ်ပှၤဃုထၢပှၤထၢတၢ်ခိတၢ်သွဲန့ၣ်, ပှၤဟ့ၣ်လီၤပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အဘူးအလဲ. ဝံၤန့ၣ် ပှၤဖိပှၤဝၤမ့ၢ်သံန့ၣ် ပှၤဖိပှၤမါန့ၣ် တဘၣ်လိၣ်ကိၢ်ဘၣ်, ပှၤကွၢ်ထွဲဝဲ. နသုအီၤဒ်န့ၣ် သုဃုထၢဝဲဒၣ် တၢ်ခိတၢ်သွဲကဲသရိာ်လၢပှၤအိၣ်ဒီးပှၤထံပှၤကီၢ် ပှၤအိၣ်ဒီးပှၤပဒိၣ်ပပှၢ် လၢအတယါတဝံၤမး. သုးမုၢ်သံၣ်ဘိန့ၣ် တုၤဒၣ်လဲာ်လၢလါလဲအီၤဒီးတအိၣ်မတၤဒုတအိၣ်, အဝဲဒၣ်ကမျၢၢ်ထံဖိကီၢ်ဖိ တၢ်ဆါဟံၣ်တၢ်ဆါဃီတအိၣ်မတၤဒုတအိၣ်, တမ့ၢ်ဘၣ်က့ၤကွၢ်လၢတၢ်ဆီၣ်ထွဲမၤစၢၤလဲၤလီၤလၢပှၤကညီဖိအကျါ, လၢပှၤကညီဘၣ်ကီဘၣ်ခဲအကျါ, လၢဘၣ်ဒိဘၣ်ထံးအကျါန့ၣ် အလၢလၢလီၢ်လီၢ်လီၤ. မ့ၢ်လဲၤတုၤလၢန့ၣ် တတုၤဖဲအလဲၤတုၤဖဲလဲၣ်က့တဒူၣ်န့ၣ် ပှၤကညီလၢမၤအီၣ် NGO က့တဒူၣ်န့ၣ် ဒုးကကိးသုလၢ ကီၢ်သူလ့ၤတၢ်အဲၣ်ကိၣ်လိၣ်ဖိ ကီၢ်ဆၢဖိတၢ်အဲၣ်ကိၣ်လိၣ်ဖိ, တုၤလၢသုမ့ၢ်သံပှၤကွၢ် ပှၤသူအီၣ်သုမ့ၢ်တသ့လီၤန့ၣ် တၢ်အဲၣ်ကိၣ်လိၣ်ဖိန့ၣ် အကလဲၤတုၤလၢလၢအဝဲဒၣ်တၢ်သွၣ်ခိၣ် အအံၤပှၤသုးဖိတနီၤနီၤန့ၣ် အထံၣ်ကမၣ်ပှၤလၢတၢ်ဂ့ၢ်မနုၤလဲၣ်. အထံၣ်ဒၣ်လၢအဝဲသ့ၣ်ကစၢ်န့ၣ် မၤတၢ်လဲလိာ် ပတဲအဝဲသ့ၣ် ပတတဲနသုဘၣ်. အအံၤသုခးတၢ်န့ၣ် သုဖီတၢၣ်မတၤဒုလဲၣ်မ့ၢ်ကါ, သုကမၤန့ၢ်သုထံသုကီၢ်ဧါ. နသုလဲၤစးဝဲသု KNU ခိၣ်နၢ်န့ၣ် အကမၤန့ၢ်သုထံသုကီၢ်မ့ၢ် အကလဲၤဒိးလီၤကီးလၢနဲဘံဒီးလဲၣ်. မ့တမ့ၢ်ဘၣ်ခီဒ်န့ၣ် အဒုးန့ၢ်က့ၤမၣ်ဆူၣ်ကံၤအတၢ်စိတၢ်ကမီၤဧါ. ခဲခဲအံၤ NUG တဲဘၣ်ညီဝံၤ, တဲယဲဒၣ်တနီၤနီၤဃ့ထီၣ်ဝဲဒၣ်လၢ okay, နသုတဲလၢသုကိးစါပျုၢ်လၢတဲယဲဒၣ်မတၤဒုကဲကဲကီၢ်ပယီၤဒီတဘ့ၣ်န့ၣ်, ဖဲလဲၣ်သုစးဆိ, NUG ဟ့ၣ်ညီစးဆိတန့ၢ်နီတဂၤဘၣ်, တဲဆၢဝဲကဲလဲၣ်. အူဝ့မ့ၢ်လၢအဝဲဒၣ်မၣ်ဆူၣ်ကံၤမ့ၢ်ဟးထီၣ်လၢထီၣ်ပူၤမး, အူဝ့မ့ၢ်လၢမၣ်ဆူၣ်ကံၤခံဂၤန့ၣ် မ့ၢ်တပျဲလၢထီၣ်ပူၤဘၣ်မး နသုကခးသံလီၤသုသးဖဲဖဲန့ၣ်လၢ်. ဟါ အအံၤမ့ၢ်အီၤလဲၤထီၣ်ဝဲဒၣ် အဝဲကီၢ်ခိၣ်လံ, မ့ၢ်အီၤလဲၤဘၣ်သးက့ၤကိးဝဲဒၣ်မၣ်ဆူၣ်ကံၤလၢအခီၣ်ထံးသ့သ့လီၤ. ဘျီမၣ်ဆူၣ်ကံၤကတဲလီၤလၢသဒ့ထးနၢ်အပူၤန့ၣ်, လၢ တၢ် 4 နံၣ် 5 နံၣ်အတီၢ်ပူၤဘၣ်တၢ်ဖီၣ်ဃာ်ယၤနာ်က့န့ၣ် တမ့ၢ်လၢတၢ်မၤဆူးမၤဆါယၤဘၣ်, အဝဲဒၣ်မတၤ ပယီၤကဒဲကဒဲက့ၤမၤလီၤကဒါသးသ့လီၤ. လၢနသုန့ၣ်ခီ သုသံန့ၢ်လၢမတၤတဂၤအဂီၢ်လဲၣ် ယအဲၣ်ဒိးသံကွၢ်သု, သုသံန့ၢ်လၢသုပှၤကလုာ်လၢစံၣ်မှံဟးဖျိးအဂီၢ်ဧါ. မ့မ့ၢ်ဒ်န့ၣ်န့ၣ် ကဘၣ်မ့ၢ်ဒၣ်သုသူၣ်ထီၣ်ထံသူၣ်ထီၣ်ကီၢ်လီၤ. ဒီးသုမ့မ့ၢ်လၢသုသူၣ်ထီၣ်ထံသူၣ်ထီၣ်ကီၢ်လၢလၢအပိစၢ်လၢသုလဲၤသံန့ၢ်ဝဲဒၣ်မၣ်ဆူၣ်ကံၤအဂီၢ်လီၤခီဒ်န့ၣ်န့ၣ်, တမ့ၢ်သုမၤန့ၢ်တၢ်လၢသုပှၤကလုာ်အဂီၢ်ဘၣ်. အအံၤခဲခဲ PDF အချင်းချင်း, NUG လက်အောက်ခံ PDF သ့ၣ်တဖၣ်န့ၣ် နုတ်ထွက်ဒီဒူၣ်လံ. KNU ကဒိးသန့ၤအသးလၢ NUG ဖဲန့ၣ်ဒီး အကစဲးမၤသံဝဲဒၣ်အပှၤသုးဖိလၢတၢ်ကလီကလီအပူၤလၢ်. ဟါ အအံၤန့ၣ် KNU တကပၤန့ၣ် ဟးလူၤမၤဟးဂူာ်ဟးဂီၤဝဲဒၣ် KTLA အတၢ်ကရၢကရိလဲလိာ်လီၤ. ပှၤဆီၣ်ထွဲတၢ်ဖိဖဲန့ၣ် ပှၤကညီလၢအကဲထီၣ်ပိၢ်ဖဲန့ၣ် ပှၤကညီ ကယဲၢ်မ့ၢ်ပှၤကညီလၢ ခဲလၢာ်ခဲဆ့ဘၣ်ဃးဒီး KTLA န့ၣ် မၤဝဲမ့ၢ်ချုးန့ၣ် အဝဲသ့ၣ်ဟးမၤဟးဂီၤဝဲခဲလၢာ်လီၤ. နီၣ်ဂံၢ်တၢ, ဝဲန့ၣ်တဘၣ်ဆဲးလၢပယီၤတၢ်ဂ့ၢ်ဘၣ် ပှၤကညီကဒဲကဒဲလီၤ. အအံၤခဲခဲန့ၣ် အဝဲသ့ၣ်လဲၤပာ်သဲးသးလၢပယီၤမၣ်စူၣ်ကံၤအဖှဲၣ်စံတစဲးတမှဲၤဖိ, ဝံၤလီၤဒုးအကမၤနၢၤကဒါကစၢ်ပှၤကလုာ်, အကလဲၤကီၢ်ဆၢဖှိၣ်တဒူၣ်တထၢ, အတလဲၤကိး PC ဘၣ် တကိး DKBA ဘၣ် တကိး BGF ဘၣ်န့ၣ်, အမၤဝဲကန့ၢ်ဧါ. အဃိန့ၣ် ယအဲၣ်ဒိးတဲပှၤသုးဖိသ့ၣ်တဖၣ်န့ၣ်န့ၣ်, နသုကနၣ်စၢၤဝဲတၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်, တထူဆါလၢပှၤလဲၤပာ်သံသုလၢဝီၤလ့ၤစခါခီၣ်ထံးဘၣ် ယတဲသုနၢ်ဟူဧါ. NUG KNU အပှၤန့ၣ်ရၤသံလီၤ. ယဲနဝ့ၤဖးဝဲအဝဲသ့ၣ်န့ၣ် ဆၢန့ၢ်လီၤသး report န Facebook လီၤတဲာ်ဖူဝဲ ယတဲနၤ. ပှၤဒူၣ်န့ၣ် ပှၤလူၤယုၢ်မး, နဆိကမိၣ်န့ၣ် ယလီၤဝဲသ့ၣ်တဲလၢလၢပယီၤသုးမီၤစိရိၤန့ၣ်, လူၤယုၢ်မး အကြမ်းဖက်, KNU လၢ NUG, it's not different, they are the same. အအံၤနကွၢ်စၢ်ကွၢ်ဖဲ video clip အိၣ်တခါသုထံၣ်ဧါ, ပှၤကညီသုးအိၣ်လၢ KNU တစ့း, တီၢ်သံပှၤကညီရှုမဲာ်ကဲၤမဲာ် ခးသံပှၤကညီရှုမဲာ်ကဲၤမဲာ် ပာ်လီၤပၠးလၢ video န့ၣ်, နကလဲၤလၢဘျီၣ်ဒိၣ်ဖဲလဲၣ်တဘျီၣ်ဒိၣ်လဲၣ်, လၢနကလဲၤတဲလၢလၢ မ့ၢ် online န့ၣ် ကဲအကြမ်းဖက်လီၤ, မ့ၢ် online န့ၣ် မၤသံမၤဝီတၢ်လီၤ. အအံၤ video လၢသုပာ်လီၤသ့ၣ်တဖၣ်န့ၣ် အိၣ်ပာ်လၢမ့ၢ် online record ပူၤလၢာ်လံ. PDF ဖိလၢလၢမၤဆူၣ်မၤကၠီၤဝဲဒၣ် Muslim မုၣ်ဖိသ့ၣ်တဖၣ်န့ၣ်နာ်က့န့ၣ်, အဝဲတုၤလၢလၢ အဝဲဒၣ်မ့ၢ် online အစရီပူၤလၢာ်လံ. မ့ၢ် online န့ၣ် အိၣ်ဒီးအထံအကီၢ်, အထံအကီၢ်န့ၣ် သူၣ်လီၤဝဲဒၣ်အနံၣ်လၢ 60 70 လံ. နသုန့ၣ် သုတသူၣ်ဘၣ်သုထံသုကီၢ်နီတဘျီဘျီဒံးဘၣ်, သုလဲၤပြၢအထံရူၢ်ကီၢ်သဲးလၢအဝဲသ့ၣ်တန့ၢ်ဘၣ်. နသုပပြၢသုလီၤတဲာ်လီၤမုၢ်န့ၣ် အသံမတၤလီၤ အသံကမျၢၢ်န့ၣ် PDF ဖိသ့ၣ်တဖၣ်လၢအထၢဆူၣ်ထၢကၠီၤဝဲဒၣ်သုး မၤဟးဂီၤပှၤပိာ်မုၣ်ပိာ်မၢၤ, ဝံၤန့ၣ်ဖီၣ်န့ၢ်ဝဲဒၣ် ယဲမ့ၢ်မုၣ်သ့ၣ်တဖၣ်န့ၣ် တချုးလၢမၤသံဒၣ်န့ၣ် မၤဆူၣ်မၤစိးဝဲဒၣ် ဒိပၠးလၢ video. နဆိကမိၣ်န့ၣ် တၢ်တဒူၣ်န့ၣ် တတုၤလၢမ့ၢ်အီၤလဲၣ်အိၣ်ဘၣ်န့ၣ် PDF ကျါန့ၣ် မ့ၢ်အီၤလဲၣ်အပှၤဒီဒူၣ်. အဃိသတးန့ၣ် ခဲခဲအံၤန့ၣ် ပှၤကၠီညါလီၤဝဲဒၣ် တရားဝင် လၢ NUG န့ၣ် ကဲအကြမ်းဖက်. အဃိန့ၣ် ထံကီၢ်ဖဲလဲၣ်တဘ့ၣ်လၢၤလၢ ကစဲထိန့ၢ်ဝဲဒၣ်အဝဲသ့ၣ်မံၤလၢကကဲထီၣ်က့ၤပဒိၣ်တဖုလၢကီၢ်ပယီၤအပူၤလဲၣ်. ဘၣ်န့ၣ် KNU လဲၤမၤပာ်သဲးလဲၤသးလၢအဝဲသ့ၣ်နီၤ. ယကတဲသု သုသံကလီကလီလီၤ. သုဒုးတၢ်စးလၢ 2021 တုၤလၢ 2026 န့ၣ် တၢ်သံဒ့သ့ၣ်တဖၣ်န့ၣ် အလုၢ်အပှ့ၤတအိၣ်နီတဂၤဘၣ်. သုသ့ၣ်ညါ, ခဲခဲဝီၤလ့ၤပှၤသံပှဲၤဂၤလံလဲၣ်. ပယီၤတသံနီတဒုဒံးဘၣ်နီၤ. ပှၤကညီသံပှဲၤဂၤလံလဲၣ်, ဘၣ်ဒိပှဲၤဂၤလံလဲၣ်. ပပှၤကညီသုးတဂၤ, ပလဲလၢပယီၤသုးအဂၤ 100 တကဲဘၣ်. ပယီၤသုးဝဲဒၣ်, ပယီၤဝဲဒၣ်န့ၣ်န့ၣ် အသုးစံၣ်လီၤတၢ်မၤလိတဘျီဘျီ ဆိန့ၣ် 300 400 ကဲသိးဒီး KNU သ့ၣ်န့ၣ်, ကဲသိး PDF သ့ၣ်န့ၣ် 40 50 သ့ၣ်န့ၣ်, ပဝဲဒၣ်ပှၤသုးစံၣ်လီၤတၢ်မၤလိတဘျီဘျီလၢအကထိလၢအကလီၢ်န့ၣ် သုသ့ၣ်ညါ. မ့မ့ၢ်ဒ်သိး NUG အပှၤသ့ၣ်တဖၣ် KNU အပှၤသ့ၣ်တဖၣ်န့ၣ် ကဲသိးလၢ အလူငွေရအောင် မင်းအောင်လှိုင်ဟာ ကျဆုံးသွားပြီး သူစစ်ရေးက မနိုင်တော့ဘူး နိုင်ငံရေးမရှိတဲ့ ခေါင်းဆောင်တစ်ယောက်က ဘယ်လိုဖြစ်ပြီးတော့ သူတို့ရွေးကောက်ပွဲလည်းအောင်မြင် အစိုးရလည်းထူထောင်ပြီးတော့ ဟို သမ္မတလည်းရှိကုန်ပြီ နင်တို့တောင်မှ 5 နှစ်အတွင်းမှာ နင်တို့ဘာမှမလုပ်ဘူး 5 နှစ်အတွင်းမှာ အချိန်ရှိနေ အချိန်ရှိရဲ့သားနဲ့ ဘာဖြစ်လို့ရွေးကောက်ပွဲမလုပ်တာလဲ အချိန်ရှိရဲ့သားနဲ့ ဘာဖြစ်လို့ constitution announce မလုပ်တာလဲ ဟမ် နင်တို့တွေက နိုင်ငံရေးလား စစ်ရေးလား အကုန်လုံးရှုံးသွားပြီ ပြည်သူရှေ့မှာပဲ နင်တို့တွေက ဘယ်လိုလုပ်လဲ ဗီဒီယိုတွေရိုက်ပြနေတာ ရုပ်ရှင်တွေရိုက်ပြနေတာ သေတဲ့လူတွေကတော့ မထတော့ဘူးနော် ပြန်မရှင်လာဘူး လူသတ်သမားတွေ နင်တို့က လူသတ်သမား လူတစ်ယောက်ရဲ့အသက်တစ်ချောင်းတောင်မှ တန်ဖိုးမထားဘူးဆိုရင် နင်တို့တွေက ပြည်သူတစ်နိုင်ငံလုံး ဘယ်လိုတန်ဖိုးထားမှာလဲ ဟမ် တဂၤမးအဝဲဒၣ်တသံလၢမၤထူရၤဘၣ်. 2021 တုၤလၢ 2026 န့ၣ် မၤထူရၤအဂီၢ်တအိၣ်ဘၣ်နီတဂၤဘၣ်. သံလၢကီၢ်ဆၢဖှိၣ်အဂီၢ်, သံလၢပယီၤအဂီၢ်, သံလၢမၢ်ဆူၣ်ကံၤအဂီၢ်လီၤ. သံလၢကွဲၤထူဝ့, ကွဲၤထူဝ့လၢမၢ်ဆူၣ်ကံၤန့ၣ် best friend မး. အဃိသတးန့ၣ် ကဲသိးလၢမၢ်ဆူၣ်ကံၤခးဒီး ကွဲၤထူဝ့န့ၣ် အဝဲကလဲၤမၤဟးထီၣ်လၢမၢ်ဆူၣ်ကံၤလၢကျဲမတၤဒ်တဘိလဲၣ်. အကစၢ်ပှၤကလုာ်မးမၤဃူမၤဖိးဝဲတန့ၢ်န့ၣ်, အကလဲၤမၤဃူမၤဖိးလၢကလုာ်ဒူၣ်ဖိ, ခဲခဲ NUG အဆ့ဆ့မးကွဲပျါ, အဝဲသ့ၣ်ကလဲၤအါကိးဝဲဒၣ်တၢ်ကရၢကရိလၢဟးဂီၤ, ဘျီကမၢဖိဒံဖိသၣ်သ့ၣ်တဖၣ်န့ၣ် လဲၤသံလၢတၢ်ဒုးမဲာ်ညါ, ကမျၢၢ်စံၣ်, ဟံၣ်ဝီၢ်ဃီဝီၢ် တၢ်တအိၣ်နီတမံၤကဲထီၣ်ဒိၣ်ခါသ့ၣ် အန့ၣ်အဝဲသ့ၣ်တၢ်ဒုးတၢ်ယၤအပတီၢ်အဆင့်, အအံၤမူဝါဒန့ၣ် BGF တဂ့ၤဘၣ်, မူဝါဒန့ၣ် DKBA တဂ့ၤဘၣ်, မူဝါဒ KTLA တဂ့ၤဘၣ်, အဝဲသ့ၣ်မၤမတၤဒ်လၢအပှၤကလုာ်အဂီၢ်လဲၣ်. အဝဲသ့ၣ်န့ၣ်အိၣ်ထီၣ်တၢ်တခါလၢဆီလီၤသးဝဲၤကျိၤဝဲၤဒ့အါ အဘၣ်လီၤ. တၢ်ဆီၣ်ထွဲမၤစၢၤဟဲအကျိၤအကျဲအါဘျီဒီးဆီလီၤသးအနံၣ်ယံာ်အီၤလီၤ. မ့မ့ၢ်လၢအဝဲသ့ၣ်တၢ်လဲၤကျဲန့ၣ်မး ကတုၤလၢဖီတၢၢ်န့ၣ် မုၢ်လၢ်တဂ့ၤ. တစိၤလၢသုသးသုတထံၣ်ဘၣ်သုဖီတၢၢ်ဧါ သုကီၢ်ဧါမတၤလဲၣ်, ကီၢ်ဆၢဖှိၣ်သုတနၢ်ဟူဘၣ်နီတဘျီဘျီဘၣ်. ကဲသိးဒီးလၢတဲယဲဒၣ်သ့ၣ်တဖၣ်န့ၣ် အမံၤအဝဲဒၣ်အသးကမုာ်န့ၣ်သုသ့ၣ်ညါ, ပယီၤအလံာ်ပူၤန့ၣ် ပယီၤမး ပြည်ထောင်စုမပြိုကွဲရေး, ဒီမြန်မာနိုင်ငံမှာ ပြည်ထောင်စုရှိခဲ့ဖူးလို့လား, မေးကြည့်မယ်, ဘယ်တော့ကလဲ, ဘယ်အချိန်ကလဲ, ဟိုး 1949 ကတည်းက စစ်ပဲဖြစ်နေတယ်ဟုတ်, တိုင်းရင်းသားနဲ့ စကစ, တိုင်းရင်းသားနဲ့ စကစ ပဲဟုတ်, ဘယ်တုန်းက ပြည်ထောင်စုတွေ စုနေကြတာလဲ ထံကီၢ်လၢ ကီၢ်ဆၢဖှိၣ်တအိၣ်ဘၣ်တဘ့ၣ်န့ၣ် ကလဲၤဒုးအိၣ်ထီၣ်, နသုအရည်အချင်းန့ၣ်, ယတဲသု, ပှၤဒိးအ့ၣ်သုလၢပစိၤလီၤ, နဝၤ, ပှၤပာ်ကဲသုဒ်သိးပစိၤလီၤ, ပှၤဒိးအီၣ်လၢပှၤသွံၣ်ကးကးဘျီသုမံနီၤဖဲပှၤစုလိၤန့ၣ်ဧါ, သုရ့ဝံၤပှၤဒဲသံသုယဲန့ၣ်လီၤ. ခဲကဲသုတၢ်ဖံးတၢ်မၤလၢ 5 နံၣ် 6 နံၣ်အတီၢ်ပူၤန့ၣ် အကဲဘျုးကဲဖှိၣ်လၢကမျၢၢ်မတၤဒုအဂီၢ်န့ၣ်, အိၣ်ဝဲဒၣ်လဲၤခးလီၤဝဲဒၣ်ပှၤဖိကလၢၤဃးသံတဖျၢၣ်, လဲၤထီထီၣ်အဂ့ၤအိၣ်ခိးတၢ်, လဲၤခးလီၤဝဲပှၤဖိကလၢၤဃးသံတဖျၢၣ်, လဲၤထီထီၣ်အဂ့ၤအိၣ်ခိးတၢ်, သုတၢ်အိၣ်မူသုအဆင့်အတန်းအိၣ်ပတီၢ်ဖဲလၢအသဒၢစါ လၢန့ၣ် NUG အညာဘက်မှာ ပုလဲမြို့မှာနော်, အလူၤဟါ ဂိတ်ထောင်ပြီးတော့ အခွန်တွေကောက်တာ, အချင်းချင်းရန်ပြန်ဖြစ်, တပ်လက်ပစ်ကြလိုက်, မင်းအောင်လှိုင် ဘယ်တော့ကျဆုံးမှာလဲ, ဟမ်, အခွန်ငွေတောင်မှ နင်တို့ရန်ဖြစ်သေးတယ်, အခွန်ငွေတောင်မှ နင်တို့အချင်းချင်းကွဲသေးတယ်, နင်တို့တွေက တစ်နိုင်ငံလုံးကိုယ်စားပြု, ဘာကိုယ်စားပြုလဲ. မင်းအောင်လှိုင်ကို နင်တို့ဒီတိုင်းပဲထိုင်ပြီးတော့ ဆက်တိုက်မယ်ဆိုရင် ဘယ်တော့မှမအောင်မြင်ဘူး။ တစ်ဖွဲ့စည်းတောင်မှ မစည်းလုံးဘူးလေ။ နင်တို့ထင်တာ မင်းအောင်လှိုင်ကို နင်တို့တိုက်နေတာ နင်တို့ organization လိုမျိုး အဖွဲ့အစည်းလိုမျိုးပဲလား။ မင်းအောင်လှိုင်ကို နင်တို့တိုက်နေတာ နိုင်ငံကို နင်တို့တိုက်နေကြတာ။ မင်းအောင်လှိုင်ကို နင်တို့အထင်သေးလေလေ မင်းအောင်လှိုင်ပြန် နေရာပြန်ရလေလေပဲနော်။ ဟုတ် ချင်းမြို့နယ်လား ကချင်မြို့နယ် ပြီးတော့ ဟို ရခိုင်လည်း ဒီလိုပဲ ဒီမှာ စကစ ပြန်ရတဲ့နေရာ အများကြီး အနှစ်ကြာလာတော့လေ တော်လှန်ရေးဟာ လူအသက်နဲ့ပေးရတယ် အသက်နဲ့ရေးရတယ်လေ။ ထောက်ပို့တွေ တချို့ကတော့ ပိုက်ဆံနဲ့ရေးတယ်ဆိုတော့ သိလား ဘယ်လိုမြင်မှာလဲ။ အော် မမ ပြည်သူတို့ရေ အမလေး အမလေးတော် PDF တွေ ဗုံးကြဲပြန်ပြီမှာ လီနေတာ ပိုက်ဆံရဖို့ အလှူငွေဝင်ဖို့ နာမည်ရဖို့ သူလုပ်နေတာ ဘာမှ ဘာလေယာဉ်မှမတိုက်ဘူး ဘာလေယာဉ်မှ ဗုံးမကြဲဘူး။ ကျမတို့အခုပြောနေတာ စစ်သားတွေ လက်အောက်ခံကလေးတွေအသက်ကို နှမြောလို့ သိလား တန်ဖိုးထားလို့ သူများတပ်တစ်ချောင်းကို ပိုက်ဆံနဲ့ကို မလဲရဲဘူးနော်။ ပှၤသးသမူတဖျၢၣ်လဲၤပှ့ၤလဲၤစ့တန့ၢ်ဘၣ်. လၢယကန့ၢ်အလူၤငွေအဂီၢ်န့ၣ် ယကဘၣ်ယ့လီၤဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ် အသးသမူ ပတယ့ဘၣ်. အေးလေ သူတို့က သဒါစားနဲ့ မနိုင်ရဘူး။ သူတို့က သဒါစားထက် ပိုဆိုးတယ်။ သဒါစားဆိုတာလေ နင်ပေးမှ သူတို့စားတာ။ ဒီ KNU တို့ ဒီ NUG တို့ ဒီတော်လှန်ရေးသမား နိုင်ငံရေးသမား စုပုပ်သမားတွေကလေ နင်မပေးရင်လေ သူတို့က သေနတ်ရှိတယ်လေ မပေးလို့မရဘူးလေ။ ဟိုတပ်မဟာ 6 မှာ PDF ဒါဘီ PDF NUG လက်အောက်ခံ PDF တွေ ဂိတ်ထောင်တာ သူများပိုက်ဆံပေးတာ 5000 ဆိုရင် 5000 နော် 5000 မပေးဘူးဆိုရင် သူတို့ လက်ရပါလဲ လက်နက်နဲ့ ဟို လူတွေကို ပစ်လိုက်ပြီ နှိပ်စက်လိုက်ပြီ။ ဒါက စစ်မှန်တဲ့ ဒီမိုကရေစီလမ်းကြောင်းလား။ ဒါက မြန်မာနိုင်ငံလုံး ကိုယ်စားပြုတဲ့ စစ်သားတွေလား။ ဟမ် ဒီအဆင့်လောက်ကတော့ သဒါစားတောင်မှ နဲမရဘူးဆိုတာ ဟုတ်တယ်။ မောင်လေးတစ်ယောက်ပြောတာ မှန်တယ်။ သဒါစားတောင်မှ ပိုကောင်းသေးတယ်။ မတန်ဘူး သဒါစားနဲ့တောင်မှ။ သိလား ဒီလောက်ထိ ယုတ်မာနေတာ သူတို့တွေ အအံၤတၢ်ပိာ်ခွါဖိတဂၤလၢသုးက့တၢန့ၣ် အသံန့ၣ် တၢ်အုးမိၢ်မၤဘူၣ်ဒၣ်ခံကလီၢ်, စ့ယိၤစ့ပယီၤခံကလီၢ်န့ၣ် ကမၤမတၤဒ်လဲၣ်. ပှၤသးသမူဒီတဖျၢၣ်န့ၣ် လၢပှၤမၤဘူၣ်ထီၣ်အဆၢကတီၢ်န့ၣ် ပှၤတလဲၤမၤဘူၣ်လီၤနီတဂၤဘၣ်. အနီၢ်လၢဘီကွၢ်လၢမလေးရှားန့ၣ် ဘၣ်ဆှၢလီၤစ့မၤဘူၣ်ထီၣ်. န KNU န့ၣ် မ့ၢ်ဘၣ်သးဟ့ၣ်ဘၣ်သးအပှၤသုးဖိ အလါလဲဟ့ၣ်ဝဲန့ၣ်, အပှၤသုးဖိမ့ၢ်သံပှဲၤဂၤ မၤဘူၣ်ထီၣ်ဝဲဂ့ၤဂ့ၤဝါ မၤဘူၣ်ဝဲန့ၣ် အတမၤဝဲဘၣ်ဟီ. ထီလီၤက့ၤအဖျၢၣ်ပှဲၤပှဲၤန့ၣ် ထၢတၢ်ခိတၢ်သွဲညါ, ထၢဃုာ်လၢပှၤနံၣ်ခိ, ပှၤကါ, ပှၤစကဲၤ, စကဲၤန့ၣ်ပတတဲဘၣ်, စဲးဘ့ခိန့ၣ် နဆိကမိၣ်ပၠးစါကွၢ်. ဝဲပအိၣ်လၢကီၢ်ချၢမး ပဘၣ်လိၣ်ဟ့ၣ်စဲးဘ့ခိဘၣ်. ကါခိ, ကါတၢ်ခိတၢ်သွဲမး ပတဘၣ်ဟ့ၣ်ဘၣ်, စတ့အါဘ့ၣ်. စတ့ဘၣ်ဘ့ၣ်ဘ့ၣ်န့ၣ်ဘၣ်ဟ့ၣ်, တဘၣ်ဘ့ၣ်ဘ့ၣ်န့ၣ်တဘၣ်ဟ့ၣ်ဘၣ်. ယဲသိး New York သ့ၣ်န့ၣ် တဘၣ်လိၣ်ဟ့ၣ်ကါခိ, စကဲၤခိဘၣ်. ပှၤသုးဖိမ့ၢ်သံတဂၤန့ၣ် ပှၤမၤဘူၣ်ညါန့ၣ် လီၤဘီလီၤမုၢ်ဂီၤပာ်ကဲဝဲ. အဝဲသ့ၣ်န့ၣ် ဖဲလၢပှၤစုဂ့ၤခီၣ်ဂ့ၤခါလီၤ. အဝဲသ့ၣ်ပာ်ကဲပှၤညီ တၢ်အဲၣ်ကိၣ်လိာ်ဖိ တၢ်အဲၣ်ကိၣ်လိာ်ဖိ, တုၤလၢပှၤမ့ၢ်သံန့ၣ် တၢ်အဲၣ်လီၤမၢ် တၢ်အဲၣ်တၢ်သွၣ်ခိၣ်. အဝဲန့ၣ် ယအဲၣ်ဒိးဟဲတဲဘၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်, တၢ်ပၢၢ်ဆၢဝဲအံၤန့ၣ် အကလဲၤယဲအံၤလီၤ. ပှၤကမၤသံသုဖိသုဝၤ ပှၤကမၤသံသုကစၢ်, ဘၣ်လဲၣ် ပှၤကစၢ်ကဒဲကဒဲမးအ့ၣ်လိာ်သးမးတဘျဲဒံး. သုတဲသုကဒုးပယီၤသုးမီၤစိရိၤတုၤလၢအလီၢ်, တဃၣ်ညါအံၤတလီၤဘၣ်. လၢသုးက့ယဲၢ်န့ၣ် ပှၤခူၣ်သုထူတလၢာ်ဒံးဘၣ်, ပှၤခူၣ်သုလွဲသုလၢာ်တလၢာ်ဒံးဘၣ်ခီ, ပှၤဘၣ်ဒုးပၠးသး. နၢ်ဟူဧါ. နမ့ၢ်ဘၣ်က့ၤကွၢ်ကဒါတၢ်ပၢၢ်ဆၢခဲခဲအံၤန့ၣ်မး, KNU တကပၤနာ်က့န့ၣ်လၢ ခဲခဲအံၤလၢ ဗိုလ်စောခနာ်က့ လၢ NUG အဝဲသ့ၣ် ပြဿနာထီၣ်အံၤ အံၤနာ်က့န့ၣ် လၢ NUG န့ၣ် ခဲခဲအံၤန့ၣ် တပြိုတကွဲအံၤလီၤ. န KNU တကပၤဒီး KTLA တဂ့ၤဘၣ်, ဟးလူၤဖီၣ် ဟးလူၤဖီၣ်, မၤလီၤမၢ်, ကယဲၢ်မ့ၢ်ပှၤမၤမတၤဒု မၤမတၤဒု ဟးလူၤဃုသ့ၣ်ညါ, ဝံၤဟးမၤလီၤမၢ်ပှၤညီ, ဝံၤန့ၣ် DKBA တဂၤတဒူၣ်န့ၣ်တဂ့ၤလၢၤဘၣ်, BGF တဂ့ၤဘၣ် အဂ့ၤအဝဲသ့ၣ်တဒူၣ်လီၤ. ဟးဒိၣ်စိဒိၣ်ကမီၤ, အဘျုးအဖှိၣ်တအိၣ်နီတမံၤမံၤ. နသုဆိကမိၣ်စါ နသုပှၤကလုာ်န့ၣ် အိၣ်ကဲန့ၣ်န့ၣ်, သုလဲၤဒုးပယီၤဖဲလဲၣ်အကလီၢ်, သုလဲၤဒုးဖဲလဲၣ်အကလီၢ်တဲယၤဒ်, တဘၣ်လိၣ်လဲၤမၤသံဂီၤသုတံၢ်သုဖိသုဖိသုဝၤဘၣ် ယတဲနၤ. အအံၤဝီလ့န့ၣ် ကၢ်စိဒီးပှဲၤဂၤဒီးလံလဲၣ်, ကဘီယူၤဟဲစၢၤလီၤန့ၣ် နမၢဝဲတဲသုလၢအနီၣ်ဂံၢ်နီၣ်ဒွးလီၤတံၢ်လီၤဆဲးတဒံး, တုၤဒၣ်လဲာ်လၢပှၤသုးဖိလၢအိၣ်လၢဝီလ့ၤခီၣ်ထံးဒုန့ၣ် စံၣ်ဖျိးန့ၣ်, စံၣ်ဖျိးစါလဲၣ် သုဘၣ်သးသ့ၣ်ညါက စရီအိၣ်လၢလဲၣ်ခဲလၢာ်, စံၣ်ဖျိးလၢမတၤတဂၤတဒူၣ်အိၣ်လဲၣ် သုသ့ၣ်ညါက, က့ၤလၢ DKBA အိၣ်ဒီဒူၣ်, က့ၤဒၣ်လၢ KNA ဒီဒူၣ်, ဒးဘီအပှၤန့ၣ် အဃိန့ၣ် ယအဲၣ်ဒိးဟဲတဲသုတနံၤညါအံၤန့ၣ်, သုတၢ်ပၢၢ်ဆၢလၢလၢသုမုၢ်လၢ်န့ၣ်, တၢ, သုခိၣ်သုနၢ်ကလဲၤလၢ federal မ့ၢ်ယၤ, တလိၣ်ဟ့ၣ်လီၤသုဒံၣ်သုဖိလၢၤဘၣ်, တလိၣ်ဟ့ၣ်လီၤသုဖိသုဝၤဘၣ်. Federal န့ၣ် ပှၤတခးတၢ်ဘၣ်. အဝဲသ့ၣ်ခးတၢ်ဝဲအံၤန့ၣ် တခးလၢသုဂီၢ်ဘၣ်. ပှၤခးတၢ်န့ၣ်လၢပှၤထံပှၤကီၢ်အဂီၢ်, ပှၤမ့ၢ်လဲၤခးန့ၢ်ဒၣ်လၢပယီၤကဒဲကဒဲအ့ၣ်လိာ်သးလီၤန့ၣ် အဘျုးအဖှိၣ်လၢသုဂီၢ်မတၤဒုအိၣ်လဲၣ်. ဝံၤန့ၣ် အကစၢ်ပှၤကလုာ်ကဒဲကဒဲမးတမၤဃူမၤဖိးဘၣ်န့ၣ်, အကလဲၤမၤဃူမၤဖိးလၢကလုာ်ဒူၣ်, ဝံၤန့ၣ် အကစၢ်ထံရူၢ်ကီၢ်သဲးမးတအိၣ်ဘၣ်န့ၣ် အကလဲၤ, အဝဲကလဲၤဆီတလဲလၢ ပယီၤထံရူၢ်ကီၢ်သဲး, နသုးခိၣ်သုးနၢ်န့ၣ် အပံဒံးဧါ, အခိၣ်နူာ်မၤတၢ်ဒံးဧါ, အခိၣ်နူာ်န့ၣ် အအုၣ်လံဧါ, ခဲဆၢအီၣ်လံဧါ. အဝဲသ့ၣ်တၢ်အိၣ်မူန့ၣ် နာ်န့ၢ်သဒါအီၣ်စါ, ထၢတၢ်ခိၣ်တၢ်သွဲတုၤလၢကမျၢၢ်ဟ့ၣ်တန့ၢ်အီၣ်တန့ၢ်, ကမျၢၢ်မးတအီၣ်ဘၣ်ဘၣ် ဘၣ်ဟ့ၣ်က့ၤန့ၢ်တၢ်ခိၣ်တၢ်သွဲန့ၣ်. ကဒံကဒါအံၤ, ပယီၤကဒဲကဒဲမ့ၢ်က့ၤလီၤသးဘျီန့ၣ် နသု KNU ခိၣ်နၢ်ကမၤက့ၤလဲၣ်, ကလဲၤထိ NCA. ဝံၤဘျီန့ၣ် သုကက့ၤသူၣ်ထီၣ်ဟံၣ်သူၣ်ထီၣ်ဃီ သုဟံၣ်သုဃီမ့ၢ်ဂၢၢ်မ့ၢ်ကျၢၤထီၣ်လံ 5 နံၣ် 6 နံၣ်, အကစးထီၣ်ဒုးတၢ်ဒီး, ဝံၤဘျီန့ၣ် ပယီၤကဒဲကဒဲအ့ၣ်လိာ်သးဒီး, အကက့ၤစးထီၣ်ဟုဒုးတၢ်ဘျီန့ၣ် သုဟံၣ်ကဟးဂီၤဒီး, ဝံၤဘျီန့ၣ် ပယီၤက့ၤအဲၣ်လိာ်သးဒီး ကက့ၤစဲထိ NCA ဒီး သုက့ၤသူၣ်ထီၣ်သုဟံၣ်ဒီး, ဘျီ သုတၢ်အိၣ်မူတစိၤလၢသုသးတုၤလၢသုဖိစိၤလံၤစိၤ သုကဲထီၣ်ဒိၣ်ခါသဲးထီဘိန့ၣ်, လၢမတၤတဂၤအဂီၢ်ဃိလဲၣ်. ပှၤမၤအီၣ် နိုင်ငံရေး တော်လှန်ရေး တဒူၣ်န့ၣ်အဃိလီၤ. တိၢ်နီၣ်ဂၤ, အဃိန့ၣ် တဟါညါန့ၣ် ပကတဲဆိတၢ်ပှဲၤအံၤ, ဒီးကနၣ်မ့ၢ်ထံ, အဘၣ်လဲၣ်န့ၣ် ဝဲဒၣ်ပှၤန့ၣ် ပတကနၣ်ထဲလၢ KIC တၢ်ကစီၣ်ဘၣ်. KIC တၢ်ကစီၣ်ကဲဘျုးကဲဖှိၣ်နီတမံၤမံၤဧါ. နဘၣ်ဟးကနၣ်လၢ ပှၤဝ့ၢ် ပှၤ အဝဲထီၣ်ပၠးဝဲဒၣ်ဘၣ်ဃးဒီးလၢကီၢ်ပယီၤဒီတဘ့ၣ်တၢ်အိၣ်သးန့ၣ်, ပညာရှင်သ့ၣ်တဖၣ်န့ၣ် ဒီဒူၣ်အထၢလၢအဝဲထီၣ်ပၠးဝဲဒၣ် ကီၢ်ပယီၤဒီတဘ့ၣ်အတၢ်အိၣ်သး မ့ၢ်အီၤလဲၣ်န့ၣ် အတၢ်အိၣ်သးအိၣ်ကဲအံၤ ပှၤက့ၤ compare ကဒါ တော်လှန်ရေး နိုင်ငံရေး သ့ၣ်တဖၣ် သမားသ့ၣ်တဖၣ်န့ၣ် တဲသကိးတၢ်န့ၣ် နသုဘၣ်လဲၤကနၣ်လၢန့ၣ် နသုကီၢ်ပယီၤအဆံးန့ၣ် အိၣ်ထဲလံလဲၣ်, ဒီးပှၤကညီလၢခးမ့ၢ်အီၤလဲၣ်န့ၣ် အပတီၢ်န့ၣ် လီၤပတုာ်ဖဲလံလဲၣ်, ကဲထီၣ်သဒါအီၣ်စါလၢာ်လံခဲခဲအံၤ, ကဲထီၣ်သဒါအီၣ်စါလၢာ်လံပှၤတဒူၣ်န့ၣ် အခုက သဒါအီၣ်စါလို့မရတော့ဘူးဆိုတော့လည်း အလေးပြန်ဝင်တယ် ဒါပဲ ရှင်းတယ်နော်. နၢ်ပၢၢ်ဧါန့ၣ်, အဃိန့ၣ် နၤလၢဂ့ၤကိးဂၤဒဲး.